အဃိန့ၣ် ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဟါညါအံၤ ပကဲဂံၢ်ဟ့ၣ်ဘါကဒီးလီၤပသးလၢ တၢ်ကတိၤစးကိးဖိနီၤ, ဘၣ်မနုၤအဃိလဲၣ် ပတၢ်ဆၢကတီၢ်မုၢ်နံၤမုၢ်သီသ့ၣ်တဖၣ်လဲၤတရံးသးအချ့မးလီၤနီၤ. အခိၣ်ဃိန့ၣ် တနံၤဒီးတနံၤန့ၣ် ပမ့ၢ်ကွၢ်တကၠိဖိလီၤနီၤ. အဃိန့ၣ် ဖဲပအိၣ်မူအခါန့ၣ်နီၤ ပကသ့နီၣ်လီၤခီလိာ်လိာ်သး တၢ်ထံၣ်လၢအမ့ၢ်တၢ်ဟ့ၣ်သခူလိာ်လိာ်သးအခံလၢတၢ်အိၣ်မူတၢ်လဲၤကျဲဆူညါ ပကလဲၤတၢ် ပှဲၤဒီးတၢ်သ့ပဲာ်ထံနီၤဖးတၢ်နီၤ. ဘၣ်မနုၤအဃိလဲၣ် ပသ့ၣ်ညါလၢဟီၣ်ခိၣ်တဖျၢၣ်အံၤ ပအိၣ်ဝဲအါဒံအါဂၤ, ဟီၣ်ခိၣ်တဖျၢၣ်အံၤ ဖးဒိၣ်ညါပှၤအိၣ်ဝဲဒီဒူၣ်ညါနီၤ. အခိၣ်ဃိန့ၣ်ဒီး ပကပာ်ဖျါသကိးပသးတၢ်ထံၣ်တဂၤတမံၤတဂၤတမံၤနီၤ. မ့မ့ၢ်ညါဟီန့ၣ် ယအဲၣ်ဒိးတဲလၢ ယတအဲၣ်ဒိးပာ်ဖျါတၢ်ထံၣ်လၢ အတဂ့ၤဘၣ်တပၤဒီး ယပာ်ဖျါတဘၣ်ဘၣ်နီၤ. အါတက့ၢ်ယပာ်ဖျါဒီးတၢ်ထံၣ်သ့ၣ်တဖၣ်အံၤ မ့ၢ်ဒၣ်ဝဲလၢ တၢ်လၢကကဲဘျုးကဲဖှိၣ်လၢသုဂီၢ်လီၤနီၤ. ဘၣ်မနုၤအဃိလဲၣ် ယသ့ၣ်ညါလၢယနီၢ်ကစၢ်ဂီၢ်သ့ၣ်ကဲဘျုးလီၤနီၤ. ဘၣ်မနုၤလဲၣ် တဘျီခီန့ၣ် ပတၢ်အိၣ်မူန့ၣ် ပမ့ၢ်တအိၣ်ဒီးတၢ်ဖးလံာ်ဖးလဲၢ်ဘၣ်, ပမ့ၢ်တအိၣ်ဒီးတၢ်ကွၢ်လံာ်ကွၢ်လဲၢ်ဘၣ်, မ့တမ့ၢ်တခီဒီး ပမ့ၢ်တအိၣ်ဒီးတၢ်ဃုကွၢ်ထံန့ၢ်တၢ်လၢအဘၣ်ဘၣ်သ့ၣ်တဖၣ်န့ၣ် တဘျီတခီၣ်န့ၣ် ယအဲၣ်ဒိးတဲလၢ ပကနၣ်တၢ်ဆူန့ၣ်ဆူနုာ်လီၤဒီး အဝဲပသးကဒံကဒါဒီး ပပဲာ်ထံနီၤဖးတဘၣ်ဘၣ်နီၤ. အဝဲခဲအံၤန့ၣ် ယတၢ်ဂ့ၢ်အိၣ်ဝဲဒၣ်အထံၣ်ခံဆံလၢ ပကဟ့ၣ်နီၤလီၤခီလီၤလိာ်သးလၢပှၤတဂၤဒီးတဂၤလၢအတၢ်လဲၤကျဲအပူၤန့ၣ်နီၤ. အဝဲအံၤနသူအီၤလၢနတၢ်တီခိၣ်ရိၣ်မဲသ့ၣ်စ့ၢ်ကီးသ့, နသူအီၤလၢနနီၢ်ကစၢ်တၢ်လဲၤကျဲယိယိဖိသ့ၣ်စ့ၢ်ကီးအီၤဒီးသ့, နသူအီၤလၢကျဲသ့လၢကျဲခဲလၢာ်လီၤ ယအဲၣ်ဒိးတဲန့ၣ်နီၤ. အခိၣ်ဃိန့ၣ် ဒ်သိးယၤဃီန့ၣ် ယအဲၣ်ဒိးတဲပျးက့ၤ ယတၢ်အိၣ်မူ တၢ်လဲၤခီဖျိဃီဒီး ပတမ့ၢ်ဖျိတဲာ်ဖျိတီၤတုၤလီၤတီၤလီၤက့ဘၣ်နီၤ. အဃိန့ၣ်ဃီဒီး တၢ်ဖံးတၢ်မၤလၢပဒိးန့ၢ်ဘၣ်သ့ၣ်တဖၣ်န့ၣ်ဃီဒီး တဘျီခီဒီး ပအဲၣ်ဒိးဆ့ၣ်နီၤလၢရူပူၤဒီး ပှၤကဲၤထီၣ်ခီၣ်ဒီး အဝဲဝံၢ်ဝါဒီးကသံၣ်ထံသဘိကျဲကျဲကျဲယံၤနီၤ ဘၣ်ဆၣ်သနာ်က့အီၤဒီး မၤတန့ၢ်ယဲဘၣ်နီၤ. အခိၣ်ဃိန့ၣ်ဃီဒီး တၢ်မၤလၢယမၤန့ၢ်အီၤတခါန့ၣ် တဘျီခီဒီးယသးလီဘှံးယဲ, ယဘၣ်လဲၤကိးမုၢ်န့ၣ် စနိလီၤဒီးဘၣ်လဲၤ တဘျီတခီၣ်ဒီး လၢဘၣ်အိၣ်ဘှံးဆၢကတီၢ်ဒီးတအိၣ်ဘှံးဘၣ်က့ဘၣ်နီၤ ပှၤဂၤအိၣ်ဘှံး, တဘျီတခီၣ်ဒီးပှၤဂၤတအိၣ်ဘှံးဘၣ်ဃီဒီး ယဘၣ်အိၣ်ဘှံးနီၤ. အခိၣ်ဃိန့ၣ် တဘျီတခီၣ်န့ၣ် အိၣ်ဘှံးတဘၣ်လီၤသးသမူသကိးဘၣ်နီၤ အခိၣ်ဃိန့ၣ် တဘျီတခီၣ်န့ၣ်နီၤ အဲၣ်ဒိးအိၣ်ဘှံးဘၣ်လီၤဘၣ်စၢၤ ဘၣ်ဆၣ်သနာ်က့ဒီး တဘျီတခီၣ်ဒီးဆိကမိၣ်က့ၤတၢ်အိၣ်မူလၢ နီၢ်ခိတၢ်သးသမူဘၣ်လုၢ်အီၣ်လိာ်သးအံၤဒီး ဘၣ်မၤလီၤမး ဆိကမိၣ်ယၤန့ၣ်လီၤမးနီၤ. ဖဲယဖးဘၣ်က့ၤလံာ်ဖိတဘ့ၣ်အံၤ ဟ့ၣ်က့ၤယၤတၢ်ဂံၢ်တၢ်ဘါ ဟ့ၣ်က့ၤယၤတၢ်သူၣ်မုာ်သးမုာ်ဖးဒိၣ်ညါနီၤ. ယနာ်လၢသုမ့ၢ်ဒိကနၣ်လီၤတံၢ်လီၤဆဲးဒီး ကကဲစ့ၢ်ကီးသုတၢ်ဂံၢ်တၢ်ဘါနီၤ. အဝဲတဲဝဲဒၣ်နီၣ်ဂံၢ်တၢတထံၣ်န့ၣ်နီၤ မူဒါလၢနဟံးထီၣ်ပီထီၣ်အီၤန့ၣ် ပာ်အီၤဒ်တၢ်န့ၢ်သးအဃံအလၤအသိးန့ၣ်တက့ၢ်. မူဒါလၢနဟံးထီၣ်ပီၣ်ထီၣ်အီၤန့ၣ် ပာ်အီၤဒ်တၢ်န့ၢ်သးအဃံအလၤအသိးန့ၣ်တက့ၢ်. အခိၣ်ဃိန့ၣ်နီၤ မူဒါတုၤလၢ ပမ့ၢ်တဲလၢမူဒါလီၤဒီး ကမ့ၢ်ဝဲတၢ်တခါခါ ကဲသိး နလဲၤမၤတၢ်လၢတၢ်မၤလီၢ် company စ့ၢ်ကီး မ့ၢ်ဝဲဒၣ်မူဒါ, နကဲထီၣ်မိၢ်လီၢ်ပၢ်လီၢ်စ့ၢ်ကီး မ့ၢ်ဝဲဒၣ်မူဒါ တၢ်အိၣ်လၢဟံၣ်ပူၤဃီပူၤစ့ၢ်ကီး မ့ၢ်ဝဲဒၣ်မူဒါ, တၢ်အံးထွဲကွၢ်ထွဲဟံၣ်စ့ၢ်ကီး မ့ၢ်ဝဲဒၣ်မူဒါတခါလီၤနီၤ. အဃိတၢ်ခဲလၢာ်လၢပဟံးထီၣ်ဖီထီၣ်အီၤတမံၤလၢ်လၢ်, တၢ်ခဲလၢာ်လၢပမၤအီၤတမံၤလၢ်လၢ်န့ၣ် ပကပာ်အီၤဒ် ပတၢ်န့ၢ်သါအခီပညီကဲသိး တၢ်န့ၢ်သါကဲသိးပကစၢ်တၢ်, ပကပာ်ကဲအီၤဒ်သိးအဝဲ တၢ်တခါလၢ အလုၢ်ဒိၣ်ပှ့ၤဒိၣ်လၢပဂီၢ်နီၤ. အခိၣ်ဃိန့ၣ် ပတဲမးကဲသိး အဝဲ ကါလီၢ်လံၤတခိၣ် နဒိးန့ၢ်ဘၣ်လံနီၤ. နဆိကမိၣ်ဒီးကါလီၢ်လံၤလီၤ. ဘၣ်ဆၣ်သနာ်က့ နမ့ၢ်ပာ်ကဲအီၤဒ်သိးတၢ်လုၢ်ဒိၣ်ပှ့ၤဒိၣ် နမ့ၢ်ပာ်ကဲအီၤဒ် တၢ်န့ၢ်သါအဃံအလၤတခါလၢနဂီၢ်န့ၣ် ကတဲာ်ကတီၤအီၤ နထိအီၤ နမ့ၢ်ဘၣ်လဲၤအထံအနိမ့ၢ်ဂ့ၤ ကိးဆၢကတီၢ်ဒီးအံးထွဲကွၢ်ထွဲအီၤဂ့ၤဂ့ၤန့ၣ်နီၤ. ပှၤအါဂၤန့ၣ် အဝဲဒၢးဝဲကါသီသီကလဲာ်ပှ့ၤ ဟဲက့ၤဒၢးဝဲဒီးလီၢ်လံၤလီၤ. နဲနကါန့ၣ် နမ့ၢ်ကတဲာ်ကတီၤထီဘိန့ၣ် အသီထီဘိလီၤ ယအဲၣ်ဒိးတဲန့ၣ်. အဝဲန့ၣ် နသူအီၤသ့ထီဘိ နလဲၤတၢ်တုၤထီဘိလၢနလိၣ်ဘၣ်အဖီခိၣ်န့ၣ်လီၤနီၤ. အခိၣ်ဃိန့ၣ် တၢ်တခါတခါန့ၣ် ဟံးထီၣ်ဖီထီၣ်အီၤ နန့ၢ်ဘၣ်အီၤန့ၣ် ပာ်ကဲအီၤဒ်တၢ်န့ၢ်သါအဃံအလၤတက့ၢ်နီၤ. နီၣ်ဂံၢ်ခံထံၣ်တထံၣ်န့ၣ် ကွၢ်က့ၤတၢ်လၢလီၢ်ခံ ကွၢ်တၢ်ဆူညါဒီးကွၢ်တရံးတၢ်ဝးဝးတက့ၢ်. အခီပညီန့ၣ် ကွၢ်တရံးတၢ်ဝးဝး အခိၣ်ဃိန့ၣ် တဘျီတခီၣ်န့ၣ် ဒ်သိးပတဲဝဲတဘျီခီၣ်န့ၣ် ပမ့ၢ်တဲအီၤ ပှၤမ့ၢ်သံကွၢ်ပှၤ ဝဲတကိး တထံၣ်ဘၣ်နၤဘၣ်သးခုဖးယံာ်လံ ဖးဒိၣ်ညါနီၤ ထံၣ်ဘၣ်နၤဘၣ်ဖးယံာ်လၢသးခုဒိၣ်မးနီၤ ခဲအံၤနတၢ်ဖံးတၢ်မၤ နမၤမတၤလဲၣ် ယမ့ၢ်တဲယမၤကျီယိၣ်ဧဲ မ့ၢ် ယမၤလၢတၢ်ညါယိၣ် ယမၤထိးယိၣ် ယမၤကျီယိၣ် ယမၤလၢဆီယိၣ်သ့ၣ်မတၤ နမၤအ line မတၤလဲၣ် တဲယမၤလၢ line ပူၤလီၤမး အဝဲသ့ၣ်န့ၣ် ဆိကမိၣ်ဆ့နၤလံနီၤ ဘၣ်ဆၣ်သနာ်က့န့ၣ် တဘျီခီၣ်န့ၣ် အဝဲပှၤမ့ၢ်ဆိကမိၣ်ဆ့ပှၤန့ၣ် ပသးန့ၣ်ဟးဂီၤက့ၤနီၤ ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲတခူထီၣ်က့ၤ အဝဲ မိၢ်ပၢ်ဒီးမုၢ်ဂၢ်ဖါတံၢ် တ သ့ၣ်တဖၣ်လၢဟးဒီးနၣ်ရံၣ်အဆၢကတီၢ်အံၤန့ၣ် တဘၣ်သးဆံးတဂ့ၤ. တၢ်မၤလၢသုမၤတခါအံၤန့ၣ် သ့ၣ်ညါအီၤလၢ ယၤန့ၣ်တၢ်ကူၣ်ဘၣ်ကူၣ်သ့အပတီၢ်အိၣ်ထဲအံၤ, ဒီးယန့ၢ်ဘၣ်တၢ်မၤထဲန့ၣ် ယသးခုဒံး ဝံၤလီၤကွၢ်က့ၤတၢ်အိၣ်မူလၢပဟဲခီဖျိဝဲဒၣ် ပတၢ်အိၣ်မူလၢအဝဲယိၤကီၢ်ကီၢ်ပယီၤသ့ၣ်န့ၣ်နီၤ, ကဲသိး လၢအပူၤကွံာ်န့ၣ် ပအိၣ်လၢယိၤကီၢ်ကီၢ်ပယီၤနီၤ, ပှၤတနီၤလၢအအိၣ်ဒီး အဝဲတၢ်ကူၣ်ဘၣ်ကူၣ်သ့လၢမၤလိတ့ၢ်ဘၣ်တၢ်လၢ ကၠိဒိၣ်ကၠိထီသ့ၣ် ပတဲကဲသိးထီၣ်ဘၣ်ဝဲလၢအတီၤတဆံမ့ၢ်ဝံၤဘျီ ထီၣ်ဘၣ်ဝဲ FSP မ့တမ့ၢ်ဘၣ် ထီၣ်ဘၣ်ဝဲချၢၣ်ခိၣ်ကၠိ မ့တမ့ၢ်ဘၣ်ဒီး အဝဲ ထီၣ်တုၤဝဲလၢ LMC သ့ၣ်အပတီၢ်ထီသ့ၣ်တဖၣ်န့ၣ်ဒုး ယအဲၣ်ဒိးတဲလၢ ဟဲဖဲအံၤဒုး ကဒိးန့ၢ်ဘၣ်ဝဲ တၢ်အဆံးခးအိၣ်ဘၣ်ဒီး ကဒိးန့ၢ်ဘၣ်တၢ်မၤလၢအပတီၢ်ထီဝဲအသိးနီၤ. ဘၣ်ဆၣ်သနာ်က့ဒီး ကွၢ်က့ၤလၢနလီၢ်ခံလၢအပူၤကွံာ်န့ၣ် အီ ယဘၣ်ဟးဘီးဘုခ့ဒၣ်လီၤမ့ၢ်ယၤ, ယကလဲၤဘီးဘုခ့အီၤန့ၣ် ယဘၣ်ဃုဒံး ယဘၣ်လဲၤသံကွၢ်ဒံး ယဘၣ်ဟးဝံဒီး ထၢၣ်တဖျၢၣ်လီၤပှၤလူၤကးယၤ, ယဘၣ်လူၤကးပယၤတၢ်မၤနီၤ, ပှၤလိၣ်ဘၣ်ဒံးဧါ ဘၣ်လဲၤကးလဲၤကးလဲၤကး ဘျီခီန့ၣ် ပှၤဟ့ၣ်ပှၤကံမုာ်မုာ်တမုာ်မုာ်အိၣ်ဒံးနီၤ. အခိၣ်ဃိန့ၣ်နီၤ ကွၢ်က့ၤလၢအလီၢ်ခံအီၤ နမ့ၢ်ကွၢ်က့ၤလၢနလီၢ်ခံန့ၣ် အဝဲတၢ်မၤလၢနဒိးန့ၢ်ဘၣ်အီၤလၢကျီယိၣ်မ့ၢ်ဂ့ၤ ထိးယိၣ်မ့ၢ်ဂ့ၤ အတၢ်မၤန့ၣ်အိၣ်ကိးမုၢ်နံၤဒဲး ပှၤဟ့ၣ်နၤအပှ့ၤအီၤဒီးဘၣ်လီၢ်ဘၣ်စးလီၤ ပှၤတလံၣ်အီၣ်နၤဘၣ်နီၤ, ပှၤတသုးဆၢသုးကတီၢ်ဘၣ်နီၤ, ဖဲနဘၣ်န့ၢ်ဘၣ်တနွံတဘျီနန့ၢ်ဘၣ်လီၤနီၤ. အခိၣ်ဃိန့ၣ် အဝဲန့ၣ်ကွၢ်က့ၤတၢ်လၢနလီၢ်ခံ ဒီးကွၢ်တၢ်ဆူညါနီၤ. အဲၣ်ဒိးတဲကွၢ်တၢ်ဆူညါန့ၣ် အီၤ မ့ၢ် လၢအပူၤကွံာ်န့ၣ် ယအိၣ်ဘၣ်လၢဒဲကဝီၤပူၤဒီး ယအိၣ်ဘၣ်ဒဲ ယဟးန့ၢ်ဘၣ်ဒဲကဝီၤပူၤတဘ့ၣ်လီၤ. ခဲနံၣ်အံၤန့ၣ် ယဟဲတုၤဘၣ်ဖဲဖဲအံၤန့ၣ် ယအိၣ်ဒီးတၢ်ခွဲးတၢ်ယာ်လၢယက ဟးကသုၣ်ကသီဘၣ်လၢထံကီၢ်တဘ့ၣ်ဘၣ်တဘ့ၣ် ယအိၣ်ဒီးတၢ်သဘျ့လံမ့ၢ်ယၤ, ယမ့ၢ်ပျးဒီးအဝဲယ ထံကီၢ်လၢခဲအံၤဒီး ယအိၣ်တဘ့ၣ်အံၤ ပတဲမၤကဲသိး US passport လီၤန့ၣ် ယကလဲၤလၢထံကီၢ်ဖဲလဲၣ်ယလဲၤန့ၢ်လီၤ. အီၤ ယအိၣ်ဒီးတၢ်ခွဲးတၢ်ယာ်လံ ဒီးယကဂုာ်ကျဲးစၢးသူၣ်ထီၣ်စ့ၢ်ကီး ယဖိမုၣ်ဖိခွါသ့ၣ်တဖၣ် ယကဒိၣ်ထီၣ်အီၤလၢ တၢ်ကူၣ်ဘၣ်ကူၣ်သ့နီၤ, ယကသိၣ်အီၤသီအီၤဒီး ယက ဟံးစုနဲၣ်ကျဲအီၤနီၤ, အဝဲန့ၣ် မ့ၢ်ဝံၤလီၤန့ၣ် ကွၢ်တရံးတၢ် အခိၣ်ဃိန့ၣ်ဒီး ဘျီဘျီန့ၣ် ပအိၣ်ဒီးတၢ်သူၣ်ဒံဝံၤဒံဝီၤ ပှၤတဲပှၤကပျီ ပအီၣ်ပဘိၣ်သးပျီဝီၤခံ ပှၤတဲအၢတၢ်မၤနးဖဲမၤတမုာ်ဘၣ် မ့ၢ်လၢတၢ်မၤဘီၣ်အသဲဧါ မ့ၢ်ဒၣ်ဒ်သိးနီၤ, ပအဲၣ်ဒိးပိာ်ပှၤခံလီၤ. ဘၣ်ဆၣ်သနာ်က့န့ၣ် တချုးနလဲၤဒီးမးန့ၣ် ဃုသ့ၣ်ညါဆိ မ့တမ့ၢ်ဘၣ် လဲၤကွၢ်ဆိ လဲၤဟးဆိဒီး ဒိးနုာ်ဒိးနၢ်နီၤ, သံကွၢ်သံဒိးတၢ်ကွၢ်ဃၢဝဲ တချုးနဟးပာ်တ့ၢ်နတၢ်မၤတခါဘၣ်န့ၣ် အဝဲ လဲၤဃုကွၢ်ဆိတၢ်မၤလၢအသီတခါလၢနကန့ၢ်အီၤလီၤတံၢ် လၢနမၤအီၤကမုာ်နီၢ်ကီၢ်ကီၢ် လၢနလဲၤအိၣ်တၢ်လီၢ်စ့ၢ်ကီးကမုာ် ဒီးနဟံၣ်ဖိဃီဖိကိးဂၤဒဲးကသူၣ်မံသးမံပိာ်နခံကသ့အဂီၢ်န့ၣ်နီၤ, အဝဲန့ၣ် ယအဲၣ်ဒိးတဲလၢ ကွၢ်တရံးတၢ်ဝးဝးနီၤ, ကထံၣ်တထံၣ်န့ၣ် အဝဲန့ၣ်မ့ၢ်ဝဲဒၣ်လၢ နကဘၣ်ကွၢ်တၢ်လၢအလီၢ်ခံ ကွၢ်တၢ်ဆူညါ ဒီးကွၢ်တရံးတၢ်ဝးဝးတက့ၢ်နီၤ, ကွၢ်မဲာ်ဒီးကွၢ်ဒိၣ်ဆံးအါစှၤတၢ်တဂ့ၤနီၤ, အခိၣ်ဃိန့ၣ် လၢနတၢ်အိၣ်မူ လၢပတၢ်အိၣ်မူအပူၤအံၤန့ၣ်နီၤ ပတဘၣ်ကွၢ်ဒိၣ်ဆံးအါစှၤဘၣ်နီၤ, အဃိတဘျီခီလၢပတၢ်ဖံးတၢ်မၤအပူၤန့ၣ် အဝဲ ပကွၢ်ဝဲဒၣ် အၢ ပှၤတဂၤန့ၣ် မၤတၢ်မၤကၢၢ်ခုကၢၢ်ခုမ့ၢ်ယၤ ယဘၣ်မၤလဲၤလိာ်မ့ၢ်ယၤ, တဘၣ်ဆိကမိၣ်ယၤန့ၣ်တဂ့ၤ, တၢ်မၤလၢယကမၤတနံၤဂီၢ်န့ၣ် ကဝံၤဝဲဒၣ် ကဝံၤဝဲဂ့ၤဂ့ၤဘၣ်ဘၣ်လီၤ တလိၣ်ဘၣ်, ပှၤတဂၤန့ၣ် အိၣ်မူဝဲသ့ဒ်န့ၣ် မၤဝဲသ့ဒ်န့ၣ်လီၤ တလိၣ်ဘၣ်, လၢယတၢ်မၤယကမၤအံၤန့ၣ် နမၤအီၤ တုၤလီၤတီၤလီၤ နမၤအီၤဒ် တနံၤအဂီၢ်မူဒါဝံၤဝံၤတဲာ်တဲာ်အသိးန့ၣ်ဒီး မုၢ်တနံၤခံကတၢၢ်န့ၣ် ကအိၣ်ဒီးအဘျုးအဖှိၣ်တပှၢ်ကတၢၢ်လီၤနီၤ, အဃိန့ၣ် တဘၣ်ကွၢ်မဲာ်တၢ်တဂ့ၤ အခီပညီန့ၣ်နီၤ, လၢ ပတၢ်မၤသကိးတၢ်တခါတခါ ပတဘၣ်ကွၢ်မဲာ်တၢ်ဘၣ်, မၤဒ်ပမူဒါဘၣ်မၤအသိးန့ၣ်နီၤ, အဝဲန့ၣ်တနံၤဂီၢ်တနံၤဂီၢ်နမၤမ့ၢ်ဝံၤန့ၣ် ယအဲၣ်ဒိးတဲလၢ နမ့ၢ်အိၣ်ဒီးတၢ်ကီတၢ်ခဲတမံၤမံၤန့ၣ် ဘၣ်သ့ၣ်သ့ၣ်န့ၣ် ပှၤနၢ်ပၢၢ်နၤလီၤ. ကဲသိးယၤန့ၣ် ယလဲၤခီဖျိဘၣ်ဝဲဝံၤ အဝဲန့ၣ် တဘျီခီန့ၣ် ပှၤကိးယၤလၢ ယဟးမၤစၢၤပှၤညီလၢန့ၣ်န့ၣ် ပှၤကိးယၤလၢ crazy ဘၣ်ဆၣ်သနာ်က့ ဒ်ယဘၣ်မၤမူဒါတနံၤဂီၢ်န့ၣ် ယမၤအီၤလၢလၢပှဲၤပှဲၤလီၤနီၤ. ဒီးလၢလီၢ်ခံန့ၣ် ယတပလီၢ်သူပလီၢ်သးဘၣ် ခိၣ်နၢ်သ့ၣ်တဖၣ်န့ၣ် ကွၢ်စုၣ်ယၤနီၤ. ဒီးအဝဲတဲဝဲဒၣ် ယတထံၣ်ဘၣ်ပှၤမၤတၢ်ကဲသိးနၤ တအိၣ်ကြီဘၣ်နီၤ. အခိၣ်ဃိန့ၣ်ဒီး အဝဲသ့ၣ်တဘျီခီဖဲပဃ့ဟးထီၣ်တၢ်မၤဖဲပအဲၣ်ဒိးပျီတၢ်မၤန့ၣ် အဝဲသ့ၣ်လီၤကီထွဲက့ၤပှၤက့ၤနီၤ. အီၤလၢန့ၣ် ပက့ၤဆိကမိၣ်ထွဲက့ၤ ယတမ့ၢ်တၢ်မၤနီတမံၤဘၣ် ဘၣ်ဆၣ်သနာ်က့ တၢ်မၤတဖျၢၣ်အံၤ ပာ်ပနီၣ်ဒ်ပှၤမၤတၢ်ဖိလၢမုၢ်နီၢ်တဂၤက့မ့ၢ်နီၤ. အခိၣ်ဃိန့ၣ် နကဒိးန့ၢ်ဘၣ်က့ၤတၢ်သးမံဖဲန့ၣ်နီၤ. အဃိန့ၣ် ထံၣ်ဆံးလီၤနသးတဂ့ၤနီၤ. အဃိယဲၢ်ထံၣ်တထံၣ်န့ၣ် တုၤပှၤစံးထီၣ်ပတြၢၤနၤလံဒီး ပလီၢ်နသးတက့ၢ်. လၢတၢ်ဖံးတၢ်မၤအပူၤတခါခါ လၢနတၢ်ရ့မူရ့တကိးတပူၤတခါခါနီၤ, တၢ်လၢ အဝဲနတၢ်ဖံးတၢ်မၤအပူၤဒီး မ့မ့ၢ်ခိၣ်နၢ်သ့ၣ်တဖၣ်စံးပတြၢၤနၤဒီး ဖးဂ့ၤညါမး, ဘၣ်ဆၣ်သနာ်က့တံၤသကိးအိၣ်ဝဲတနီၤဒံးနီၤ, လၢအစံးပတြၢၤနၤ, အစံးပတြၢၤနၤ လၢအဝဲ အကထုးလီၤနၤန့ၣ် အိၣ်တနီၤအဃိန့ၣ် ပကဘၣ်ပလီၢ်သူၣ်ပလီၢ်သးနီၤ. အဃိတနီၤနီၤန့ၣ် ကဲသိးဝဲ အဝဲမၤတၢ်တမုာ်ဘၣ်ဘျီ အဝဲ စံးပတြၢၤနမၤတၢ်က့ၤ မၤဟဲမၤန့ၢ်ဆိယလီၢ်တကၠိၢ်ဖိသ့ၣ်, အဝဲကလဲၤဖဲန့ၣ်က့ၤ ယဲယကလဲၤခီဖျိဘၣ်ဝံၤလံနီၤ, အဝဲလၢယမၤတၢ်မၤအပူၤန့ၣ် ယအိၣ်ဒီးတံၤသကိး ဒီဒူၣ်ညါဖဲန့ၣ် တဘျီတခီၣ်န့ၣ် ပဝဲန့ၣ် ပအိၣ်ဒီးတၢ်သူၣ်လဲၢ်တၢ်သးသံနီၤ, ပှၤမ့ၢ်ကိးပှၤဒီး တဘျီခီၣ်ဒီးပတၢ်မၤဒီး အဝဲမ့ၢ်လီၤဟိလီၤဖျဲၣ်ယဲတစဲးတမှဲၤလီၤဒီး ပှၤကိးပှၤဒီးပလဲၤမၤစၢၤပှၤယါနီၤ, လၢခံန့ၣ် အဝဲသ့ၣ်န့ၣ်ညီနုၢ်နီၤ, အဝဲသ့ၣ်န့ၣ်ကဲထီၣ်က့ၤလီၤ, အဝဲတဲအါနမၤတၢ်ထံဆးအံၤဟဲမၤန့ၢ်ယလီၢ်ကၠိၢ်ဝဲသ့ၣ်ကလဲၤဆဲး အဝဲလဲၤဖးထီၣ်လီၤ လၢခံလီၤပတၢ်မၤန့ၣ်လီၤဃိလီၤနီၤ, အခိၣ်ဃိန့ၣ် တဘျီတခီၣ်န့ၣ် အဝဲသ့ၣ်မ့ၢ်စံးပတြၢၤနၤဒ်န့ၣ် နကဘၣ်ဃုကျဲလၢ နကဘၣ်ပလီၢ်သူၣ်ပလီၢ်က့ၤလိာ်သး လၢနကဘၣ် ဃ့ၢ်ပူၤဖျဲးဒီးပှၤဒ်န့ၣ်သိးတနီၤ အိၣ်ဝဲစ့ၢ်ကီးလီၤ. ပှၤတနီၤနီၤန့ၣ် စံးပတြၢၤနၤ တမ့ၢ်လၢစံးပတြၢၤနၤတၢ်သူၣ်အိၣ်သးအိၣ်အဃိန့ၣ် လၢပတၢ်မၤသကိးအပူၤမ့ၢ်ဂ့ၤနီၤ ဒ်လဲၣ်ဂ့ၤဒ်လီၢ်ဂီၤဂ့ၤန့ၣ် တၢ်စံးပတြၢၤဒ်မ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ဒီး တံၤသကိးအိၣ်ဝဲတနီၤလၢစံးပတြၢၤနၤ တမ့ၢ်လၢ ကမၤလဲၤထီၣ်လဲၤထီနၤဘၣ် အိၣ်ဝဲက့နီၤ. နီၣ်ဂံၢ်ဃုထံၣ်တထံၣ်န့ၣ် ပှၤလၢအစံးအၢနၤန့ၣ် မ့ၢ်ပှၤလၢ အခိးနသးလၢ တဟ့ၣ်ဘၣ်အဘူးအလဲဘၣ်န့ၣ်လီၤ. ပှၤလၢအစံးအၢနၤန့ၣ် မ့ၢ်ပှၤလၢအခိးနသးလၢတဟ့ၣ်ဘၣ်အဘူးအလဲဘၣ်န့ၣ်လီၤ. အခိၣ်ဃိန့ၣ် တဘျီတခီၣ်ပမၤတၢ်န့ၣ် ဒီးပှၤကွၢ်ပှၤတမုာ်ဘၣ်ခိၣ်, တဘျီတခီၣ်န့ၣ် ပမၤတၢ်န့ၣ် အဝဲကဂ့ၤ ဘၣ်ဆၣ်သနာ်က့န့ၣ် ပတဘၣ်သးဆံးလီၤပသးတဂ့ၤနီၤ. ပှၤကွၢ်ပှၤမုာ်မ့ၢ်ဂ့ၤ တမုာ်မ့ၢ်ဂ့ၤနီၤ ဒ်ပဘၣ်မၤအသိးန့ၣ် ပမၤလီၤ. ဘၣ်ဆၣ်သနာ်က့ တၢ်ခဲလၢာ်အိၣ်ဒီးတၢ်သိၣ်တၢ်သီမၤဒီးမၤလၢပလီၢ်သူၣ်ပလီၢ်သးနီၤ. အခိၣ်ဃိန့ၣ် တဘျီတခီၣ်န့ၣ် ပကထံၣ်န့ၢ်ဘၣ်ဝဲတံၤသကိးလၢကစံးပတြၢၤပှၤကအိၣ်, ပကထံၣ်န့ၢ်တံၤသကိးလၢ အဝဲကစံးအၢစံးသီပှၤစ့ၢ်ကီးကအိၣ်လၢပတၢ်မၤလဲၤထီၣ်လဲၤထီအခိၣ်ဃိန့ၣ်နီၤ. ဘၣ်ဆၣ်ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ယနာ်လၢသုအိၣ်ဒီး ပအိၣ်ဒီးပသူၣ်ပသးကိးဂၤဒဲးဒုး ယနာ်လၢပကသ့ပဲာ်ထံနီၤဖးတၢ်အဝဲအံၤလီၤ. နီၣ်ဂံၢ်နွံန့ၣ် ကွၢ်လိဒီးမၤတၢ်အဂ့ၤကတၢၢ်တက့ၢ်. အခိၣ်ဃိန့ၣ် လၢပတၢ်မၤသကိးတခါတခါန့ၣ် မ်ပကပဲာ်ထံနီၤဖးအီၤ, ပကပဲာ်ထံနီၤဖးအီၤဒီး ပမ့ၢ်ကြၢးကွၢ်လိဒီး ပကကွၢ်လိနီၤ. တဘျီတခီၣ်န့ၣ် လၢတၢ်အၢအကျါန့ၣ် ပကွၢ်လိသ့က့ၤ အခီပညီန့ၣ် ကဲသိးလၢတၢ်ကမှံၤအကျါန့ၣ် အဝဲစ့ဟဲထီၣ်အိၣ်က့ၤ ပှၤသးပှၢ်တဲဝဲဒၣ်နီၤ. လၢတၢ်ကမှံၤအကျါန့ၣ် စ့ဟဲထီၣ်အိၣ်, ပမ့ၢ်ဘၣ်ကွၢ်က့ၤ ပမ့ၢ်ဟဲလၢထံတဘ့ၣ်ကီၢ်တဘ့ၣ်အပူၤန့ၣ်နီၤ ဝဲပအီၣ်တၢ်ဝံၤပတြၢၤလၢအမ့ၢ်ပူၤသ့ၣ်တဖၣ်န့ၣ် အဝဲလီၢ်ခံကတၢၢ်န့ၣ် ပဘၣ်ဟ့ၣ်က့ၤအမ့ၢ်ပူၤလဲက့ၤ အဝဲန့ၣ် ပှၤဟးထၢအမ့ၢ်ပူၤသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲက့ၤ မ့ၢ်ဝံၤဘျီဒီးန့ၣ် ယအဲၣ်ဒိးတဲလၢအဝဲသ့ၣ် ထၢပမ့ၢ်ပူၤန့ၣ် အဝဲသ့ၣ်က့ၤသူက့ၤနီၤဖးက့ၤဝဲ က့ၤခွဲးလီၤက့ၤဝဲတခါလၢအလီၢ်အလီၢ်ဘျီ က့ၤမၤကဆှီ လီၢ်ခံန့ၣ် ကဲထီၣ်ဘၣ်က့ၤဝဲ တၢ်ဖိတၢ်လံၤလၢက့ၤဆါဘၣ်က့ၤဝဲအိၣ်က့ၤနီၤ. အခိၣ်ဃိန့ၣ် မ်ပကကွၢ်လိ ကွၢ်ဒိတၢ်တခါတခါဒီး ပကသူအီၤလၢအလီၢ်အကျဲနီၤ. အခိၣ်ဃိန့ၣ် အဝဲပကသ့ ပလီၢ်သူၣ်ပလီၢ်သးဒီး ကွၢ်လိမၤဒိးတၢ်လၢအဂ့ၤတက့ၢ်နီၤ. ကွၢ်လိ ဒီးမၤတၢ်အဂ့ၤတက့ၢ်နီၤ. ဂုာ်ကျဲးစၢးကဲထီၣ် ပှၤဟံးစုနဲၣ်ကျဲတၢ်ဒီး ပှၤဟ့ၣ်ကူၣ်တၢ်လၢအဂ့ၤတက့ၢ်နီၤ. အခိၣ်ဃိန့ၣ် ပဝဲအါဂၤန့ၣ် ဒီးပှၤအါဂၤလိၣ်ဘၣ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး, ပှၤအါဂၤလိၣ်ဘၣ်ဝဲဒၣ်တၢ်ဟ့ၣ်သဆၣ်ထီၣ်လိာ်ပသးအခံလီၤ. အခိၣ်ဃိန့ၣ် တၢ်ဟ့ၣ်သဆၣ်ထီၣ်လိာ်သးခံန့ၣ် အိၣ်အါမးနီၤ. ပှၤတနီၤဟ့ၣ်သဆၣ်ထီၣ်နခံ လၢကဲသိး နကဟးဂီၤကအိၣ်က့ၤ, ပှၤတနီၤဟ့ၣ်သဆၣ်နခံလၢနကလဲၤထီၣ်လဲၤထီအိၣ်က့ၤနီၤ. အခိၣ်ဃိန့ၣ် ဒ်လဲၣ်ဒ်လဲၣ်ဂီၤအံၤ ဒိးသန့ၤလီၤက့ၤသးလၢပကစၢ်လီၤနီၤ. အခိၣ်ဃိန့ၣ် ပမ့ၢ်အဲၣ်ပှၤလၢပဃၢၤ ဒီးပသူၣ်ပသးမ့ၢ်အိၣ်ဒီးကစၢ်ကလုၢ်ကထါဒီး ပကနီၤလီၤခီလီၤ ပကဟ့ၣ်သဆၣ်ထီၣ်ပှၤအခံလၢအဂ့ၤလီၤ. အခိၣ်ဃိန့ၣ် ခဲအံၤန့ၣ် ပှၤအါဂၤလိၣ်ဘၣ်ဝဲဒၣ်တၢ်ဟ့ၣ်သဆၣ်ထီၣ်အခံလီၤ. အခိၣ်ဃိန့ၣ် ပဝဲလၢပဟံၣ်ဖိဃီဖိမ့ၢ်ဂ့ၤ, လၢပတံၤပသကိးမ့ၢ်ဂ့ၤ, ပှၤလၢပခိၣ်ပဃၢၤမ့ၢ်ဂ့ၤန့ၣ် ပကဟ့ၣ်သဆၣ်ထီၣ်လိာ်ပသးပခံလၢတၢ်အဂ့ၤတကပၤန့ၣ်တက့ၢ်. သ့ၣ်ညါလၢပှၤမၤသကိးတၢ်ဒီးနၤကိးဂၤဒဲး အိၣ်ဒီးတၢ်လၢတဂၤတမံၤန့ၣ်တက့ၢ်. အခိၣ်ဃိန့ၣ် တဘျီတခီၣ်လၢပတၢ်မၤသကိးအပူၤ တၢ်လၢယနီၤလီၤခီလီၤဝဲခဲအံၤဒုး ကပာ်ဝဲဒၣ်ဒီးအဝဲ ပှၤလၢအတီခိၣ်ရိၣ်မဲအဂီၢ်သ့ၣ်မ့ၢ်က့ၤ, ပှၤယူးယီၣ်ဖိလၢဟံၣ်ဖိဃီဖိကဲမိၢ်ပၢ်သ့ၣ်တဖၣ်အဂီၢ်မ့ၢ်က့ၤနီၤ. အခိၣ်ဃိန့ၣ်ဒီး လၢပတၢ်ရ့မုၢ်ရ့တကိး တကၠိၢ်တလီၢ်အပူၤစ့ၢ်ကီးနီၤ ကကဲထီၣ်ဝဲကိးကပၤဒဲးလီၤ. အခိၣ်ဃိန့ၣ် သ့ၣ်ညါအီၤလၢပသကိးကိးဂၤဒဲးန့ၣ် အိၣ်ဒီးတၢ်လၢလီၤဆီလိာ်သးဒီးပှၤလီၤနီၤ, တဂၤတမံၤတဂၤတမံၤလီၤ. တနီၤနီၤန့ၣ် အဝဲသးဝံၣ်တၢ်တသ့ဘၣ်, ဘၣ်ဆၣ်သနာ်က့န့ၣ် အဝဲနမၢအီၤခုမး အိၣ်ဝဲက့ၤ, ဒီးပှၤတနီၤနီၤန့ၣ် အဝဲဒ့တၢ်သ့, ဘၣ်ဆၣ်ဒီး အဝဲ ကတိၤတၢ်တဘၣ်ဘၣ်အိၣ်က့ၤနီၤ. အခိၣ်ဃိန့ၣ် တဂၤတမံၤတဂၤတမံၤ, အခိၣ်ဃိန့ၣ် ပကသ့ပာ်ဖှိၣ်မၤသကိးတၢ်ဒီးပကသ့ အဝဲနီၤလီၤခီလိာ်သးတဂၤလၢလီၢ်အကျဲဟ့ၣ်လီၤသးခွဲးယာ် သုတမ့ၢ်တၢ်မၢဆူၣ်လီၤသးတဂ့ၤနီၤ. အခိၣ်ဃိန့ၣ် ပှၤတဂၤမ့ၢ်သ့ဝဲလၢ အဝဲအသးဝံၣ်တၢ်ဒီး ပကဟ့ၣ်အီၤမူဒါလၢအသးဝံၣ်တၢ်, မ့ၢ်လၢပ တၢ်မၤသကိးပလဲၤသကိးတၢ်အပူၤန့ၣ် ယဲယသးဝံၣ်တၢ်ဘၣ် ပှၤတဂၤသးဝံၣ်တၢ်ဘၣ်, အဝဲ မ့ၢ်ယၤဟီဒုး မ့ၢ်ယဲယတဲတၢ်အခိၣ်ဃိန့ၣ် မ့မ့ၢ်ယၤဟီဒုး ယ ဒၢးထံအဖီမ့ၤဧါ, မ့တမ့ၢ်ဟီဒီး ယမၤကဆှီဟံၣ်ဧါ, မ့ၢ်ယၤဃီဒီး ယဆှၢလီၤတၢ်မုာ်ဃီဧါ, အဃိန့ၣ် ပကဟ့ၣ်လီၤသးတဂၤလၢလီၢ်ကျဲသနၢၣ်နီၤ, ပကဟ့ၣ်လီၤသးမူဒါနီၤ. အဃိန့ၣ် နီၣ်ဂံၢ် 10 န့ၣ်နီၤ ပလီၢ်နသးလၢမုၣ်ခွါအတၢ်ရ့လိာ်အပူၤန့ၣ်တက့ၢ်နီၤ. အခိၣ်ဃိန့ၣ် တဘျီတခီၣ်နီၤ လၢပတၢ်မၤသကိးအပူၤနီၤ ပှၤတနီၤနီၤဖုပှၢ် တနီၤနီၤဒီးဖိသၣ်ခွါနီၤ. အခိၣ်ဃိန့ၣ်နီၤ ပှၤတနီၤနီၤဖိသၣ်ခွါ အဝဲမၤသကိးတၢ်လၢတၢ်မၤသကိးအပူၤ ကွၢ်က့ၤလိာ်သး တနၢ်ပၢၢ်လိာ်သးလၢလၢပှၤကညီ ပှၤအါဂၤအမဲာ်ညါဒီးတဘျီဘျီန့ၣ် ကတိၤအနါစိၤလိာ်သးနီၤ. အဝဲန့ၣ်မ့ၢ်တဘျီခီၣ်ဒီး ပိာ်မုၣ်တဂၤန့ၣ် ကွၢ်မ့ၢ်ဂ့ၤန့ၣ် မၤအီၤကစုဒုဖိ ဒီးဂုာ်ကျဲးစၢးဟုၣ်န့ၢ် အဝဲအတၢ်ဃံတၢ်လၤ ဒီးဂုာ်ကျဲးစၢးဟ့ၣ်အီၤနတၢ်အဲၣ် ဂုာ်ကျဲးစၢးဃ့အီၤ အဝဲအတၢ်အဲၣ်လၢတၢ်ခူသူၣ်အပူၤကစုဒုဖိန့ၣ် ဒီးနကန့ၢ်ဘၣ်အီၤလီၤနီၤ. အဝဲန့ၣ် ပာ်လုၢ်ပာ်ကဲအဝဲအလုၢ်လၢ်အသကဲးပဝးစ့ၢ်ကီးတက့ၢ်နီၤ. အခိၣ်ဃိန့ၣ်နီၤ ယတၢ်လဲၤခီဖျိဒုးအိၣ်ဒီဒူၣ်ညါ ဘၣ်ဆၣ်န့ၣ် ယမ့ၢ်တဲဒုး တမ့ၢ်လၢ အဝဲကကတၢၢ်လၢၤဘၣ်နီၤ. အဃိန့ၣ် ယအဲၣ်ဒိးတဲတစဲးဖိလီၤနီၤ လၢပတၢ်မၤသကိးလၢအပူၤကွံာ်န့ၣ်နီၤ အဝဲ ပသကိးခွါအိၣ်ဝဲဒၣ်တဂၤနီၤ အဝဲန့ၣ်လံကျိလံကွၢ်ယံၤနီၤ. အဝဲမ့ၢ်ကွၢ်က့ၤပိာ်မုၣ်န့ၣ် လၢပှၤကျါမတၤဒုး တဲဘၣ်ဝဲကိးပသူဖးဒိၣ် အဲၣ်နၤဖးဒိၣ်မ့ၢ်ယၤဧၢ မ့မ့ၢ်ယၤဟီန့ၣ် ယတဲယၤန့ၣ်တဘူၣ်ဘၣ်နီၤ. အခိၣ်ဃိန့ၣ် တဘျီခီန့ၣ် ပမ့ၢ်ကွၢ်က့ၤပှၤကညီတဂၤန့ၣ် ပအိၣ်ကစုဃဲနီၤ. မ့မ့ၢ်ဃီဒီး ပမ့ၢ်ကွဲးန့ၢ်အလံာ်သ့ၣ်ဒီး အပဃုန့ၢ်ပှၤကညီလၢအရ့ဝဲမုာ်မုာ်ဒီး အဝဲ ကလဲၤဟ့ၣ်န့ၢ်ပှၤကစုဒုဖိ ဒီးပမ့ၢ်ခိးစ့ၢ်ပှၤကခိးက့ၤတၢ်လၢတၢ်သးစူၤကစုဒုဖိနီၤ. မ့ၢ်ဃီဒီးပကပာ်ဖျါထီၣ်ပတၢ်ရ့လိာ်မုာ်လိာ်သးဒီးအီၤလၢအဂ့ၤနီၤ. အဝဲန့ၣ်နီၤ နသူးသ့ၣ်လၤကပီၤတဘၣ်ဒိဘၣ် အဝဲစ့ၢ်ကီးသူးသ့ၣ်လၤကပီၤတဘၣ်ဒိဘၣ်နီၤ. အဝဲမ့ၢ်တဟ့ၣ်နၤအတၢ်အဲၣ်ဘၣ် မ့ၢ်တအဲၣ်နၤဘၣ်ဃီဒီး အဝဲတအဲၣ်နၤဘၣ်နီၤ ဂုာ်ကျဲးစၢးသုးယံၤအီၣ်က့ၤသးကစုဒုဖိ ဒီးရ့က့ၤလိာ်သး ဒီးအီၤဒ်တံၤသကိးတဂၤအသိး ယိယိတီတီန့ၣ်တက့ၢ်နီၤ. အဝဲန့ၣ်နီၤ နသူးသ့ၣ်လၤကပီၤတဘၣ်ဒိဘၣ် တနီၤနီၤဒီးကဲသိးမိၢ် ထီၣ်လၢအဝဲမိၢ်လီၢ်ပၢ်လီၢ်လံနီၤ လၢတၢ်မၤသကိးအပူၤန့ၣ် အဝဲလဲၤလၢညါဒီးသးပ့ၤနီၣ်က့ၤ အဖိအမါလၢလီၢ်ခံ အဝဲန့ၣ် ဘၣ်ဒိဟံၣ်ဖိဃီဖိလၤကပီၤယံၤနီၤ ဘၣ်ဒိစ့ၢ်ကီးဟံၣ်ဖိဃီဖိတၢ်လဲၤကျဲဆူညါစ့ၢ်ကီးနီၤ. လၢပတၢ်မၤသကိးပူၤန့ၣ်နီၤ မုၣ်ခွါအတၢ်ရ့လိာ်မုာ်လိာ်န့ၣ် မ်ပကပလီၢ်သးတက့ၢ်နီၤ. အခိၣ်ဃိန့ၣ် တဟါညါအံၤန့ၣ် ပကတဲသကိးဝဲဒၣ်အထံၣ် 10 ဒီးဆူမဲာ်ညါန့ၣ် ပကနီၤလီၤခီလီၤကဒီးအထံၣ် 10 န့ၣ်လီၤ. အခိၣ်ဃိန့ၣ်နီၤ လံာ်လၢ ယနီၤလီၤခီလီၤခဲအံၤန့ၣ် ယကက့ၤဖးကျၢၢ်တံၢ်က့ၤ 1 တုၤလၢ 10 န့ၣ်နီၤ. နီၣ်ဂံၢ် အဝဲ ပတၢ်ဂ့ၢ်ခိၣ်တီန့ၣ်နီၤ တၢ်မၤလိာ်အထံၣ် 20 လၢပှၤမၤ တၢ်သ့ၣ်တဖၣ်လၢ ခိၣ်နၢ်အဂီၢ်မ့ၢ်က့ၤ လၢမိၢ်ပၢ်အဂီၢ်သ့ၣ်မ့ၢ်က့ၤနီၤ တဝဲအထံၣ် 20 နီၣ်ဂံၢ် 1 န့ၣ်နီၤ မူဒါလၢနဟံးထီၣ်ဖီထီၣ်အီၤန့ၣ် ပာ်အီၤဒ်တၢ်န့ၢ်သးအဃံအလၤန့ၣ်တက့ၢ်နီၤ. ခံထံၣ်တထံၣ်န့ၣ် ကွၢ်က့ၤတၢ်လၢလီၢ်ခံ ကွၢ်တၢ်ဆူညါဒီးကွၢ်တၢ်ဝးဝးတက့ၢ်. သၢထံၣ်တထံၣ်န့ၣ် ကွၢ်မဲာ်ဒီးကွၢ်ဒိၣ်ဆံးအါစှၤတၢ်တဂ့ၤနီၤ. လွံၢ်ထံၣ်တထံၣ်န့ၣ် ထံၣ်ဒိၣ်ထံၣ်ဆံးလီၤနသးတဂ့ၤနီၤ. ယဲၢ်ထံၣ်တထံၣ် တုၤပှၤစံးပတြၢၤနၤလံဒီးပလီၢ်နသးတက့ၢ်. ဃုထံၣ်တထံၣ်န့ၣ်နီၤ ပှၤလၢအစံးအၢနၤန့ၣ် မ့ၢ်ပှၤလၢအခိးနသးလၢတဟ့ၣ်ဘၣ်အဘူးအလဲဘၣ်န့ၣ်လီၤ. နွံထံၣ်တထံၣ် ကွၢ်လိဒီးမၤတၢ်ဂ့ၤကတၢၢ်တက့ၢ်နီၤ. ဃိးထံၣ်တထံၣ်န့ၣ် ဂုာ်ကျဲးစၢးကဲထီၣ်ပှၤဟံးစုနဲၣ်ကျဲတၢ်ဒီးပှၤဟ့ၣ်ကူၣ်တၢ်လၢအဂ့ၤတက့ၢ်. ခွံထံၣ်တထံၣ်န့ၣ် သ့ၣ်ညါလၢပှၤမၤသကိးတၢ်ဒီးနၤကိးဂၤဒဲးအိၣ်ဒီးတၢ်လၢ်တဂၤတမံၤန့ၣ်တက့ၢ်. 10 န့ၣ် ပလီၢ်နသးလၢမုၣ်ခွါအတၢ်ရ့လိာ်မုာ်လိာ်န့ၣ်တက့ၢ်. တၢ်ဘျုးပှၤဒိကနၣ်တၢ်ဖိကိးဂၤဒဲးနီၤ. ယနာ်လၢယတၢ်ဟ့ၣ်နီၤလီၤခီလီၤအံၤ သုမ့ၢ်ဒိကနၣ်အီၤထံထံဒီးသုမ့ၢ်ဆိကမိၣ်အီၤလၢအဂ့ၢ်လီၤတံၢ်လီၤဆဲးဒုး ကကဲထီၣ်အဝဲ ပတၢ်မၤလိတခါခါ လၢပဂီၢ်န့ၣ်လီၤ. ဘၣ်မနုၤအဃိလဲၣ်နီၤ, ယဲဒၣ်န့ၣ် တဘျီတခီၣ်န့ၣ် ယမၤသကိးတၢ်န့ၣ် အဝဲတဘျီတခီၣ်ပၢသူၣ်ပၢသးတန့ၢ်ဘၣ်အိၣ်စ့ၢ် ဘၣ်ဆၣ်ဒီးလၢယတၢ်ဖးလံာ်ဖးလဲၢ်အခိၣ်ဃိဒီး ယတၢ်လဲၤခီဖျိအပူၤခိၣ်ဃိန့ၣ်နီၤ အဝဲ ယကွၢ်ထံက့ၤဝးဝးဒီး တၢ်ခဲလၢာ်ခဲဆ့န့ၣ် လၢအမၤဘၣ်ဒိသ့ၣ်တဖၣ်န့ၣ် ယထုးကွံာ်ဒီး ယတံၤသကိးသ့ၣ်တဖၣ်တဘျီတခီၣ်န့ၣ် စံးပတြၢၤက့ၤယၤက့ၤ စံးဘျုးယၤက့ၤနီၤ. တဘျီတခီၣ်န့ၣ်ဒီး အဝဲ ကွၢ်လိယၤအိၣ်က့ၤနီၤ ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ လၢပတၢ်မၤအပူၤန့ၣ် မ်သုတလီၤဂာ်ဒ်သိးယၤတဂ့ၤ. တၢ်လၢတကဲထီၣ်သးဒ်သုဒ့ဘၣ်သ့ၣ်တဖၣ်န့ၣ် သုမ့ၢ်ဒိကနၣ်တၢ်ဒီး သုမ့ၢ်ပလီၢ်သးဒီးတကဲထီၣ်ဒီးသုဘၣ်နီၤ. တၢ်ဘျုး.